လၢဖိဘၣ်ဒီး ယပှၤဟံၣ်တန့ၢ်ဘၣ်န့ၣ် တန့ၢ်သၢနံၣ်လံ, နစှၤလၢမုၢ်နီၤ မ့ၢ်အိၣ်ကီးဖိလီၤ, ကနံၣ်အံၤဒ်တ့လီၤနီၤ. ဘၣ်တ့ဝဲသၢ တ့ဝဲသၢ, ဘၣ်တ့ဝဲတတ့ဘၣ်ဒီး ကဲအီၤတအဲၣ်ဘၣ်, နကွၢ်ဒိဘိကျါလၢာ်ဒီး, ဘၣ်လဲၤကျါလၢတဘိခံဘိ, ဘၣ်တ့ ဘၣ်တ့, ညါဒ်စးထီၣ် အီၣ်ဘျုးအီၣ်မးဘၣ်ဘၣ်တ့နီၤ, ဘၣ်ခဲပံဧါ, အမၤတဂီၤညါနံၤညါသၢ. ပှၤညါ, ပှၤကဲဒၣ်ကျိရၤလဲၣ်, ဝဲခွါ, ဝ့, ဘၣ်လီၤခွါ, ခွါမၤမ့ၢ်ကဲ, ဝဲခွါ, တနံၤညါအိၣ်ဒၣ်ကဲဒၣ်ကျိရၤလဲၣ်, တၢ်ကၢဒီး, အိၣ်ကဲ, တၢ်ကၢ, အိၣ်ဒၣ်ကဲ, မ့မ့ၢ်လဲၤလၢမီခါ မီခါက့အိၣ်ယၤန့ၣ်, ဝဲဒီးပှၤက့ပျၢၤ ယဲ, တၢ်ကဲတၢ်ကျိယဲဒ်, ဒ်ဧါ, ဒ်ဒီး, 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 ဒ်မ့ၢ်, ယဲ. နၤယၤဒ်, ဒီပီၣ်လၢသးခံလီၤ, ထီခွါထီ, ထီနီၤ, ထီ, လီၤ. ဝါ, တုၤလၢမီခါဒဲးလံ, ကီး, တုၤလၢမီခါဒဲးလံ, ဒီမီၢ်တုၤလၢဘျဲၣ်ယီၤ, တမီၢ်လံဒီး, မီၢ်လံ, ဝဲမီခါ, ဝဲခါ, ဝဲကၠီဒၢဝဲကီးလၢ, တဘၣ်မနုၤလဲၣ်, ဝဲဒၣ်လၢဒဲးပူၤဒီး, အဝါ, ဒဲးပူၤဘဲးဒဲးမ့ၢ်, ဒီးယလဲၣ်ဖဲနဟဲလၢပအိၣ်တၢ်ဂ့ၢ်မနုၤလီၤ, တၢ်ဂ့ၢ်အိၣ်ဝဲ, တၢ်ဂ့ၢ်ဂ့ၢ်မနုၤအိၣ်ဖဲဝဲလဲၣ်, တၢ်ဂ့ၢ်ခူသူၣ်ဖးဒိၣ်တခါလီၤ ပှၤတသ့ၣ်ညါလီၤဘၣ်, ယတဲမ့ၢ်နၤမး, နအဲၣ်ဒိးနၢ်ဟူယၤ, အဲၣ်ဒိးနၢ်ဟူဝဲလၢတၢ်ဂ့ၢ်ကျါ အဲၣ်ဒိးနၢ်ဟူ မိၣ်သးနၢ်ဟူဖးယံာ်လံတၢ်ဂ့ၢ်ကျါ, ကဲတဲလံ ဝါ, န့ၣ်ထံၣ်လိာ်သးဖးယံာ်လံနီၤ, ထံၣ်လိာ်သးဘျီဘျီ, ကလဲၤဖံးအီၣ်သံး, တယါအံၤအီၣ်, တဝံၣ်လဲၣ် မ့ၢ်တအီၣ်လီၤဖးယံာ်လံ, မ့ၢ်လဲၣ်, လီၤမၢ်လီၤလၢနံၤဒီး, ဒီးလၢမ့ၢ်လဲၣ်, တၢ်သံအီၣ်လီၤမၢလီၤလၢ, ဝဲယိလဲၣ်အံၤ လၢဒီသံအီၣ်, တၢ်ဘၣ်လီၤတယါလီၤမ့ၢ်, ပှၤဒိၣ်ဖုခဲန့ၣ်, အသ့ဝံၣ်လီၤဘၣ်န့ၣ် အသိဒီးပှ့ၤထီၣ်, တၢ်အီၣ်ဒီးပှ့ၤထီၣ်ဝဲ အိၣ်ဒီးဝဲဘ့ၣ်, နးဝဲနးဝဲလီၤလီၤ, နး, ဟံၣ်ခိၣ်သ့ၣ်ဘၣ်ပျံၤ, လီၤယဲနၤအံၤ ဟံၣ်ခိၣ်အံၤဘၣ်ပျံၤဝဲဟံၣ်လီၤယဲအံၤ, လီၤ, ဒ်အိၣ်လၢဒ်မံ တၢ်မ့ၢ်စူၤလီၤဘၣ်ဒီး ဘၣ်မံတၢ်စူၤလီၤလီၤ, နကရၢ်တဘၢယုၢ်ခိလီၤ, တူၢ်ဒ်, ဘှ့, မ့ၢ် ဒီးလၢသုတပျံၤစၢၤဟံၣ်ဧါ, ဘၣ်ပျံၤဝဲဒီးဘၣ်ပျံၤဝဲ, တပျံၤဂၤဒီး အိၣ်လၢသယုၢ်ခိယဲဒီး အိၣ်ပ့ၢ်ဝဲလၢ, တၢ်စူၤလၢအုၣ်ယဲဒီး, အိၣ်လၢ, ပှ့ၤလၢဝဲဒီး, ဘၣ်စကူယဲ, ဒီးမီခါ, ထံၣ်လိာ်သးဘျီယဲလဲၤပှၤသံးတကိးလဲၣ်, တဘၣ်ဂီၢ်နထံၣ်မ့ၢ်လဲၣ် တကိးလီၤဒ်ဆိကမိၣ်ဒီး, ဘၣ်ဂီၢ်ဒီး တဘၣ်ဂီၢ်ဧါ, မ့ၢ်ဘၣ်ဂီၢ်ဒီးလဲၤပှ့ၤဝဲ, မ့ၢ်တဘၣ်ဂီၢ်က့ၤလီၤနီၢ်ကဲန့ၣ် ဒီးနတၢ်မိၢ်ဒီးနထုးထီၣ်ဒီး, ထုးထီၣ်ဒီး, အီၣ်ကၢနၤ မ့ၢ်တအီၣ်ကၢနၤဝံၤ, အီၣ် လဲၤပှ့ၤသၢ လဲၤပှ့ၤသၢ အီၣ်ဝဲသၢ, အီၣ် ဘၣ်မ့ၢ်ကဲသၢ, နက့ဝါ, က့အိၣ်ဘၣ် ဆိကမိၣ်သးလၢနကပှ့ၤဒီးကၢပှၤဒီး ဝါ, ဒၣ်ဒ်ထွံၣ်သံ, သုကလဲၤအီၣ်သံသုက့မ့ၢ်ဒိၣ်နီၢ်ဂၤဒီး သုလဲၤကဲတနၤပာ်လၢကျဲခိၣ်ကီးဒဲးန့ၣ်, မၤစၢၤသုဘၣ်ဘၣ်. မ့ၢ်ဃါ, နမၤတပူၤကျါ အိၣ်ထဲနၢ်လ့လဲၣ်, လီၤဘၣ်ယကလဲၤပှ့ၤဒၣ်ဝဲ, နီၤ ကဲန့ၣ်, OK နီၤ, ယဲန့ၣ် ယလဲၤလီၤနီၤ, လဲၤ, ကဲနီၤ, တီၤဖိယက့ၤနီၤကနီၤ, OK OK. A few moments later. ပှၤဂၤမၤဒၢးဒံးမး, မၤဒံးဝဲလဲၣ် စးထီၣ်ခဲနံၣ်လဲၣ်, ဟဲထီၣ် ဟဲထီၣ် ဟဲထီၣ်, လီၤ သုလဲၤဘါကီယၤ, ဘါကီဝဲ, အိၣ်တိၢ်, ဒီး အဲၣ်ညိလီၤလၢဒီးဖျါဒီး, ပှၤတၢ်ကိးတၢ်ဒီး, တၢ်ကိးယဲၢ်နၤယဲၢ်လၢတၢ်ကိးကံလီၤ, ဒီးကဟဲက့ၤလံဒီး, က့ၤဘၣ်က့ၤဘၣ်လၢ န့ၣ်, ပၢ်တအါဘၣ်ပၢ်, ထံလီၤ, ထံလီၤ, ဝဲသ့ၣ်တၢ်ခ့တၢ်လဲၣ်သ့ၣ်, တၢ်မိၢ်အီၣ်သးစ့ဒိၣ်ဧါ, လဲၣ်တအီဘၣ်ဒီး, ဒဲးဘး, တအီဘၣ်ဒီးဒဲးဘး, ဘၣ်အီဝဲဒီး, ဘျီတခီဘၣ်လၢ ဒီးဝံသးစူၤနီၤ မုၢ်ကယတဲတၢ်မ့ၢ်ဖီလၢသုဘီခိၣ်ဒီးဝံသးစူၤ, ဘၣ်လၢမ့ၢ်ဝဲလၢဖုန့ၣ်, စ့လီၤ, ဘျီတခီန့ၣ်, ထံလီၤ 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 ထံလီၤ, အဝါလီၤ, အဝါလီၤ, ဝ့ၢ် မတၤကကဲတၢ်လဲၣ်, သုမ့ၢ်တကဲဘၣ်ယကကဲထံၣ်, ကဲအီၤ ကဲအီၤ ကဲအီၤ, ကဲအီၤ, ဒူဒ့ ကဲအီၤ ကဲအီၤ ကဲအီၤ, ကဲအီၤ ဒူဒ့, ကဲအီၤ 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 ဝဲယကဲတၢ်ဘၣ်အီၤဆိဝဲနီၤ, ဝဲသံၣ်ဃဲရၣ်လီၤ, ဃဲဝဲဒီး, ခိၣ်တဆံကီးဒီးနီၤ, ဝဲဒိၣ်ယဲနီၤ, ဒီးနတဲကၠီသံအကးနီၤကဲ, ဒီးပုၢ်ဒ့, အသံအကးတဖီလၢ ထဲတခိၣ်မးနၤတချုးဒီး, ဝံသးစူၤလီၤ, အဘၣ်နီတမံၤဘၣ်, ဒီး, ဆီတအိၣ်နီတဘ့ၣ်ယၤ, ဝဲဃဲယၤ, လီၤလီၤ, ဆီတရဲဒီး, ဖံလီၤဖးဒိၣ်, မ့ၢ်ကဲသ့ၣ် မိၢ်သးအီလံ, အိၣ်တဘၣ်ဝံၤလဲၣ်မနုၤလဲၣ်, ဝဲစွဲမ့ၢ်နၤဒီး, ဝဲတီဝဲယံၤက့တနီၤကၠီ, ဘဲမ့ၢ်ဧါ, ဘဲနီၤ, တစၢ်ဒံး, ဝဲ, အီၣ်လီၤထံညါဘီရီဒီး, မူနီၤ, ပြါမ့ၢ်ဧါလၢ, ပှၤလဲၤဟံးဖျဲၣ်အံၤ, လဲၤဟံးဖျဲၣ်, လၢကကျဲဒဲက့ၤ, ပှၤကကျဲက့ၤဒဲ, ပှၤကကျဲဒဲက့ၤဒီးမ့ၢ်ဒိၣ်မးမ့ၢ်, မ့ၢ်ဒိၣ်ဝဲ, တၢ်လူၢ်ခိၣ်လီၤ. ဝါ, ဝံသံ, ပှၤဒီးဝဲကျါ ထံဝဲနံၤဂီၤ, ဒီးဝဲကျါ, ဒီးဝဲကျါ ထံဝဲနံၤ, ဒီးအိၣ်တကိးလီၤဒီး ဘၣ်မၤန့ၣ်, အဂၤအါယဲဒ် ဘၣ်ဂီၢ်လီၤမ့ၢ် ယၤ, လၢအပှဲၤ, လၢဘၣ်ယၤလံဧါ, ဘၣ်နၤဝဲ, ပှၤဆူတံၢ်, သုသ့လဲၤလံဧါ, လဲၤယၤသုဒၣ်န့ၣ်, ဝဲကၠီ မ့ၢ်န့ၣ် တဟါညါ လိပျ့ဟံၣ်လၢၤဘၣ်ဝံၤလီၤ, မ့ၢ်ဘၣ်ယတဲလၢသ့ဝဲ, လၢလံ, လၢလံ, က့မးလၢလံ, က့အိၣ်လၢၤဘၣ်, တဲနၤပၢ်တကိးဒီး, ခံကိး, န့ၣ် အီၣ်တဘျဲဒီး, အီၣ်ဘျဲမးက့လၢပှ့ၤ, က့ဧါ, က့ဒီဒိၣ်, လိၣ်ဝဲဒၣ် ဝဲဒၣ် က့ဒီဒိၣ် က့လဲၤလဲၣ်လီၤလဲၣ်, က့ဒီဒိၣ်မၤလၢာ်ဘၣ်, မုၢ်ဂီၤနတဲက့တအိၣ်ဘၣ်.